လီၤလံ, န့ၣ် ဟဲဖီၣ်လီၤန့ၣ်, ယဖိခွါ ယဖိမုၣ် ဖိမုၣ်, ဒ်လဲၣ်အီၤ, လၢကွံာ်အဝဲဒၣ်, နအီၣ်ယၤ, နအီၣ်, ကလံၤပံၤအီၤမး ကလံၤပံၤအီၤအီၣ်န့ၣ်တကွီၢ်, ကလံၤပံၤ ဝံၤကလံၤဖိ, ဝံၤကလံၤဖိန့ၣ်, နီၢ်ဒိၣ် နီၢ်ဒိၣ် အီၣ်ဒၣ်ဝံၤလီၤက့ၤ အဝဲပာ်လီၤတၢ်လီၤက့ၤဒၣ်ဖုလီၤ, ကဲဘံမးဒ်အံၤ, ကီသးအံၤတဆဲန့ၣ်ကိး, အီၣ်လီၤ, နီၢ်ဝံၤဧါ လံမးနီၤ တၢ်ညၣ်ဘဲအီၣ်တၢ်ညၣ်တၢ်ဒိၣ်က့, မ့ၢ်ကံနီၤဘဲက့, နီၢ်ဝံၤဧါ, နီၢ်တဝံၤဒီးအီၣ်လဲၤလိၤဝဲ, တဒါမး, အမဲာ်အီဘီင့ၢ်လီၤ, လံဒီးအမဲာ်အီဘီင့ၢ်လီၤ လဲၤန့ၣ်ဂၤမး, န့ၣ်လၢလီၤလၢချၢန့ၣ်, အကလဲၤအီၣ်လၢချၢန့ၣ်, တၢ်ဟဲတၢ်ဆံးနီၤ, တၢ်ဆံး, ပအံၤ ပအံၤတၢ်ညၣ်ဝဲ, ပအံၤန့ၣ်, အီၣ်, ဘၣ်လူၤကွဲဒၣ်အီၣ်, တၢ်အီၣ်ဘျီဂီၢ်န့ၣ်, လၢအီၣ်ဘှံးန့ၣ်, အီၣ်အီၣ်အီၣ်, ပအံၤဒီးဃီသးလီၤ, တဘူးမ့ၢ် နီၢ်ဝဲမး, အီၣ်သဲးသးမး, ကွၢ်ဒီးလဲၣ်, အီၣ်မနုၤန့ၣ်, နဘၣ်နီၤ, နမး နီၢ်ကါခဲ, တၢ်ခံးယဲ, တၢ်ခံးယဲ, မၤတ့အီၣ်ဝဲ, ယကပာ်လီၤ, ယကပာ်လီၤန့ၣ်, ဒဲမးလဲၣ်, ဒဲလဲၣ်, ဒဲလဲၣ်, ဆိရအီၤတိၢ်, ဆံလံအဆၢ, ဆံလံအဆၢမး, မ့ၢ်စဘၣ်စံးဘၣ် ဆံလံအဆၢ, အပၢ်တစူၢ်ဘၣ်မး, အဆၢယဲဆၢ ပှၤလၢမူဒါအီၤန့ၣ်, ယမၤတ့အီၤ ကွ့လီၤတပူၤ, ဘဲအီၤ, မ့ၢ်ဆိ နမ့ၢ်ဆိန့ၣ်, လၢတခါဒ်အီၤလဲၤ ကဲဒ်ဘျီ, ဒ်တၢ်ဒီးန့ၣ်လဲၣ်, ဒီးဘၣ်ပှဲၤန့ၣ် ယဘၣ်ပှဲၤကဲမး, ယကိးဒိယွၤ, ညါအူတံၢ်အီၤ ယဟဲကွၢ်ဃီလံ, ပမၤဝံၤလီၤ, ဒီးလီၤဟံၣ်ပှၤကျါ, ဒီးလီၤဟံၣ်မိၢ်ဒီးပှၤကျါမ့ၢ်, ဒီးလီၤဟံၣ်ဒီးဒုးဒီးဝဲညါ, ဒီးပှၤမိၢ်ဒီးဝဲညါ မိၢ်လၢဒီးပှၤန့ၣ်လီၤ ဒီးလီၤဟံၣ်ဝဲညါ ဒီးမိၢ်ဝဲန့ၣ်န့ၣ် ဒီးအိၣ်လၢပှၤဒီးလီၤဟံၣ်ဒီးဝဲညါဒီး ခံဘျီနီၤ, ဒီးယအိၣ်ပှဲၤလီၤ.